လံာ် 1 မိၤၡ့ အခီၣ်ထံးတဘ့ၣ် အဆၢဒိၣ် 35. ဒီးယွၤစံးဘၣ်စီၤယၤကိာ်, ဂဲၤဆၢထၢၣ်, လဲၤထီၣ်ဆူဘ့းသ့လး, ဒီးအိၣ်ဖဲန့ၣ်, ဒီးမၤထီၣ်တၢ်လုၢ်လီၢ်လၢယွၤလၢအလီၣ်ဖျါထီၣ်အသးလၢနၤ, ဖဲနဃ့ၢ်ထီၣ်လၢနဝဲစီၤဧ့ၡီၤအမဲာ်ညါအဂီၢ်န့ၣ်တက့ၢ်. ဒီးစီၤယၤကိာ်စံးဘၣ်ပှၤဟံၣ်ဖိ, ဒီးပှၤလၢအအိၣ်ဒီးခဲလၢာ်, ပှၤတခီဘီမုၢ်ဖိအကစၢ်တဖၣ် လၢအအိၣ်လၢသုကျါန့ၣ်, ကွံာ်တ့ၢ်ကွံာ်အီၤတက့ၢ်. ဒီးမၤကဆှီသုသး, ဒီးကလံၤသုသး, ဒီးဂဲၤဆၢထၢၣ်, ဒီးလဲၤထီၣ်သကိးဆူဘ့းသ့လးတက့ၢ်. ဒီးယကမၤထီၣ်တၢ်လုၢ်လီၢ်ဖဲန့ၣ်လၢယွၤအဂီၢ်, လၢအစံးဆၢယၤ ဖဲမုၢ်တနံၤလၢယဘၣ်တၢ်ကိၢ်တၢ်ဂီၤ, ဒီးအိၣ်ဒီးယၤလၢကျဲလၢယပိာ်အီၤန့ၣ်လီၤ. ဒီးအဝဲသ့ၣ်ဟ့ၣ်စီၤယၤကိာ်လၢကယဲၢ်တခီဘီမုၢ်ဖိ အကစၢ်လၢအအိၣ်လၢအစုပူၤခဲလၢာ်, ဒီးအကွီၤလၢအအိၣ်လၢအနၢ်ပူၤလီၤ. ဒီးစီၤယၤကိာ်ပာ်ခူသူၣ်အီၤလၢသ့ထိးဖးလၢအအိၣ်လၢ ၡက့ၣ်အဃၢၤတထံးအဖီလာ်လီၤ. ဒီးဟးထီၣ်ဝဲ, ဒီးတၢ်ပျံၤယွၤအိၣ်ဝဲလၢပှၤဝ့ၢ်ဖိလၢအအိၣ်ဝးတရံးအီၤသတးဒီး, တလူၤပိာ်ဘၣ်စီၤယၤကိာ်အဖိခွါတဖၣ်အခံဘၣ်. ဒီးစီၤယၤကိာ်ဟဲဝဲဆူဝ့ၢ်လူၤစးလၢကီၢ်ကနၤအါအပူၤ, အဝဲန့ၣ်မ့ၢ်ဘ့းသ့လး, အဝဲဒၣ်ဒီးပှၤအိၣ်ဒီးအီၤခဲလၢာ်လီၤ. ဒီးမၤထီၣ်တၢ်လုၢ်အလီၢ်ဖဲန့ၣ်, ဒီးကိးတၢ်အလီၢ်န့ၣ်လၢ အ့လးဘ့းသ့လးလီၤ. အဂ့ၢ်ဒ်အံၤ, လၢအဃ့ၢ်ထီၣ်ကွံာ်လၢအဝဲၢ်အမဲာ်ညါန့ၣ်, ယွၤဒုးနဲၣ်အသးလၢအီၤဖဲန့ၣ်လီၤ. ဒီးနီၢ်ဒဘိရး, ပှၤလၢအဒုးအီနုၢ်နီၢ်ရ့ဘကၤန့ၣ် သံဝဲ, ဒီးဘၣ်တၢ်ခူၣ်လီၤအီၤလၢ ဘ့းသ့လးအလၤခီ, လၢသ့ထိးဖးတထံးအဖီလာ်, ဒီးပှၤယုၢ်အမံၤလၢအလိၣ်ဘၤကိာ်လီၤ. ဒီးတုၤစီၤယၤကိာ်ဟဲက့ၤလၢပၤဒနါရၣ်န့ၣ်, ယွၤလီၣ်ဖျါထီၣ်အသးကဒီးတစုလၢအီၤ, ဒီးဆိၣ်ဂ့ၤအီၤလီၤ. ဒီးယွၤစံးဘၣ်အီၤ, နမံၤမ့ၢ်ယၤကိာ်လီၤ. တၢ်တကိးလၢၤဘၣ်နမံၤလၢယၤကိာ်ဘၣ်. မ့မ့ၢ်အံၣ်စရ့လးကမ့ၢ်နမံၤလီၤ. ဒီးယုၢ်ဝဲအမံၤလၢစီၤအံၣ်စရ့လးလီၤ. ဒီးယွၤစံးဘၣ်အီၤ, တၢ်လၢယၤအံၤ ယမ့ၢ်ယွၤလၢအသ့တၢ်လၢာ်လီၤ. သၣ်ထီၣ်ဒီးအါထီၣ်တက့ၢ်. ပှၤတကလုာ် ဒီးပှၤအကလုာ်တဖၣ်အတၢ်အိၣ်ဖှိၣ်တဖုကကဲထီၣ်လၢနၤ, ဒီးစီၤပၤတဖၣ်ကဲထီၣ်လၢ နယီၢ်ဒ့ပူၤလီၤ. ဒီးကီၢ်လၢယဟ့ၣ်လီၤစီၤအၤဘြၤဟၣ် ဒီးစီၤအံၤစဲးတဘ့ၣ်န့ၣ် ယကဟ့ၣ်လီၤလၢနၤ, ဒီးယကဟ့ၣ်လီၤကီၢ်န့ၣ်လၢနချံနသၣ်လၢနလီၢ်ခံလီၤ. ဒီးယွၤဟးထီၣ်ဆူထးလၢတၢ်အလီၢ်ဖဲအကတိၤတၢ်ဒီးအီၤလီၤ. ဒီးစီၤယၤကိာ်သူၣ်လီၤထူၣ်တထူၣ်ဖဲအလီၢ်လၢအကတိၤတၢ်ဒီးအီၤ လၢအထူၣ်တထူၣ်လီၤ. ဒီးလူလီၤတၢ်လုၢ်အီလၢအဖီခိၣ်, ဒီးဂၢ်လီၤသိလၢအဖီခိၣ်လီၤ. ဒီးတၢ်အလီၢ်လၢယွၤကတိၤတၢ်ဒီးအီၤန့ၣ်, စီၤယၤကိာ်ယုၢ်ဝဲအမံၤလၢဘ့းသ့လးလီၤ. ဒီးဟးထီၣ်ဝဲလၢဘ့းသ့လး, ဒီးယံၤဒီးဝ့ၢ်အ့ဖရၤသး ဖးဖီတီၤလဲၣ်န့ၣ်, နီၢ်ရၤဃ့လးအဟုးဆါထီၣ်, ဒီးအဟုးဆါအဖၢမုၢ်န့ၣ် ဘၣ်တၢ်ကီတၢ်ခဲလီၤ. ဒီးတၢ်မၤသးလၢအဟုးဆါ, ဒီးဘၣ်တၢ်ကီတၢ်ခဲအဖၢမုၢ်န့ၣ်, ပှၤကွၢ်ဟုးတဂၤစံးဘၣ်အီၤ, ဘၣ်ယိၣ်တဂ့ၤ, အဂ့ၢ်ဒ်အံၤ, နကအိၣ်ဒီးနဖိခွါတဂၤအံၤစ့ၢ်ကီးလီၤ. ဒီးတၢ်မၤသးလၢအသးဟးထီၣ်အဖၢမုၢ်န့ၣ်, အဂ့ၢ်ဒ်အံၤ, သံဝဲ, ယုၢ်ဝဲအမံၤလၢ ဘံၣ်အိနံလီၤ. မ့မ့ၢ်အပၢ်တဂၤန့ၣ် ယုၢ်ဝဲအမံၤလၢ ဘံၣ်ယၤမံၣ်လီၤ. ဒီးနီၢ်ရၤဃ့လးသံဝဲ, ဒီးဘၣ်တၢ်ခူၣ်လီၤကွံာ်အီၤလၢ အ့ဖရၤသးအကျဲန့ၣ်လီၤ. အဝဲန့ၣ်မ့ၢ်ဘ့းတလ့ဃ့ၣ်လီၤ. ဒီးစီၤယၤကိာ်သူၣ်လီၤထူၣ်တထူၣ်လၢအသွၣ်ခိၣ်န့ၣ်လီၤ. အဝဲန့ၣ်မ့ၢ်နီၢ်ရၤဃ့လးအသွၣ်ခိၣ်ထူၣ် တုၤမုၢ်မဆါတနံၤအံၤလီၤ. ဒီးစီၤအံၣ်စရ့လးဟးထီၣ်, ဒီးသလၣ်ထီၣ်အဒဲလၢ တၢးထီယံာ်ဒံၣ်ဝါဘးခီလီၤ. ဒီးတၢ်မၤအသးလၢ စီၤအံၣ်စရ့လးအိၣ်ဝဲဆိးဝဲလၢကီၢ်န့ၣ်အဖၢမုၢ်ဒီး, စီၤရူၤဘ့းလဲၤမံဃုာ်ဒီးအပၢ်သံၣ်မါ နီၢ်ဘံၤလဟၤ, ဒီးစီၤအံၣ်စရ့လးနၢ်ဟူဝဲလီၤ. ဒီးစီၤယၤကိာ်အဖိခွါအိၣ် 12 ဂၤလီၤ. နီၢ်လ့အၤအဖိခွါတဖၣ်မ့ၢ်စီၤယၤကိာ်အဖိဝဲၢ်ကိာ် စီၤရူၤဘ့း, ဒီးစီၤၡမံၤအိၣ်, ဒီးစီၤလ့ၤဝံ, ဒီးစီၤယူဒၤ, ဒီးစီၤယံးစၣကၣ်, ဒီးစီၤစဘူလိၣ်လီၤ. ဒီးနီၢ်ရၤဃ့လးအဖိခွါတဖၣ်မ့ၢ်စီၤယိၤသး, ဒီးစီၤဘံၣ်ယၤမံၣ်လီၤ. ဒီးနီၢ်ရၤဃ့လးအကုၢ်ပိာ်မုၣ် နီၢ်ဘံၤလဟၤအဖိခွါတဖၣ်မ့ၢ်စီၤဒၣ်, စီၤနၤသၤလံလီၤ. နီၢ်လ့အၤအကုၢ်ပိာ်မုၣ် နီၢ်စံလပၤအဖိခွါတဖၣ်မ့ၢ် စီၤကး, ဒီးစီၤအၤၡ့ၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်စီၤယၤကိာ်အဖိခွါ လၢပှၤဆံးစၢ်န့ၢ်အီၤ လၢပၤဒၣ်နၤရၣ်အပူၤလီၤ. ဒီးစီၤယၤကိာ်ဟဲဝဲဆူအပၢ်စီၤအံၤစဲးအအိၣ် ဆူမၤမရ့, ဆူဝ့ၢ်အၤရဘၤ, အဝဲန့ၣ်မ့ၢ်ဃ့ဘြိၣ် ဖဲစီၤအၤဘြၤဟၣ်ဒီးစီၤအံၤစဲးအိၣ်တမုာ်န့ၣ်လီၤ. ဒီးစီၤအံၤစဲးအမုၢ်နံၤတဖၣ်န့ၣ် မ့ၢ်အနံၣ် 180 လီၤ. ဒီးစီၤအံၤစဲးအသးလၢာ်ဒီးသံဝဲ, ဒီးတၢ်ပာ်ဖှိၣ်အီၤ, ဒီးအပှၤတကလုာ်ဒၣ်ဝဲလီၤ. အသးပှၢ်ဒီးပှဲၤဒီးအနံၤအသီလီၤ. ဒီးအဖိခွါစီၤအ့ၡီၤ, ဒီးစီၤယၤကိာ်ခူၣ်လီၤကွံာ်အီၤလီၤ.